Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ, တဟါညါအံၤန့ၣ် ယကတဲပၠးဝဲဒၣ်သုနီၤ, တၢ်လၢ Minnesota ဝဲအံၤန့ၣ် တၢ်လံၣ်တၢ်လီအိၣ်ဝဲဒၣ်အါမး fraud နီၤ, လၢပှၤလံၣ်အီၣ်လီအီၣ်ဝဲဒၣ် ပဒိၣ်အစ့လၢအကကွဲၢ်သ့ၣ်တဖၣ်နီၤ, ဒီးကဲထီၣ်ဝဲဒၣ် အါတက့ၢ်လၢ Somali နီၤ, ပှၤ Somali ဖိသ့ၣ်တဖၣ် အဝဲသ့ၣ်အိးထီၣ်ဝဲဒၣ်တၢ်ကရၢကရိဘျီန့ၣ် တီထီၣ်ဝဲဒၣ်ဒ်သိးပဒိၣ်စ့သ့ၣ်မတၤသ့ၣ် ဘၣ်ဆၣ်ဒီးစ့သ့ၣ်တဖၣ်န့ၣ် လဲၤနုာ်ဝဲဒၣ်လၢအထၢၣ်ပူၤလဲၤလဲၤလီၤ. ဒီးယအဲၣ်ဒိးမၤ share ဝဲဒၣ်နီၤ, ဒီပုၢ်ဝဲၢ် တမ့ၢ်လၢယသးဟ့ပှၤ Somali ဘၣ်နီၤ, တၢ်ဂ့ၢ်တၢ်ကျိၤန့ၣ် ပှၤလၢအလံၣ်အီၣ်လီအီၣ်တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ် Somali ဖိလဲၤလဲၤအဃိန့ၣ် ယတဲပၠးသုဒ်အမ့ၢ်တၢ်အသိးလီၤနီၤ. ကဲ လၢ Minnesota ဝဲအံၤန့ၣ် ပှၤကညီဖိအနီၣ်ဂံၢ် အိၣ်အါကတၢၢ်စံးတၢ်န့ၣ် ပှၤကညီဖိဟဲအိၣ်လၢအမဲရကၤန့ၣ် ဟဲအါကတၢၢ်လၢ Saint Paul, Minnesota ဖဲအံၤလီၤ. ဘၣ်ဆၣ်ဒီး ပှၤလၢအနီၣ်ဂံၢ်အါကတၢၢ်န့ၣ် ဆိကမိၣ်ကမ့ၢ်ဒၣ် Hmong, Hmong မ့ၢ်ဝံၤဒီး Somali နီၤ, ကဆဲးကွၢ်စၢ်ကွၢ်လၢ အဝဲန့ၣ် How many Somali in Minnesota နီၤ. Minnesota ပူၤန့ၣ် Somali ကအိၣ်ဝဲဒၣ်လၢ 86,000 ဘျဲၣ်ညါ, 86,000 ဘျဲၣ်ညါ, ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် Obama အတၢ်မၤဒၣ်ဝဲ, Obama တဝဲန့ၣ်နီၤ အဝဲဆှၢလီၤဝဲဒၣ် Somali သ့ၣ်တဖၣ်အါကတၢၢ်လၢ Minnesota ဒၣ်ဝဲ, ဒီးအဝဲန့ၣ်ဒ်သိး လီၤဂာ်ဝဲဒၣ်ဒ်သိး Democrat အတၢ် plan မ့ၢ်နီၤ, အဝဲသ့ၣ်သုးဝဲဒၣ်ပှၤလၢအကဲဒ်သိး immigrant ဒ်သိးပှၤသ့ၣ်တဖၣ် ဘၣ်မနုၤဃိလဲၣ် ပှၤ immigrant န့ၣ် အါတက့ၢ်အ support ဝဲဒၣ် Democrat မ့ၢ်နီၤ. အဃိန့ၣ်နီၤ Minnesota န့ၣ် မ့ၢ်ဝဲဒၣ်ကီၢ်စဲၣ်တဘ့ၣ်လၢ Somali population အိၣ်ဝဲဒၣ်အါကတၢၢ်လီၤနီၤ. ဒီး Somali ဖိသ့ၣ်တဖၣ်ဟဲတုၤဝဲဒၣ်လၢ Minnesota နီၤ လၢအမဲရကၤမ့ၢ်ဂ့ၤန့ၣ်နီၤ ခီဖျိလၢထံလီၢ်ကီၢ်ပူၤတၢ်ဒုးတၢ်ယၤ တၢ်သၣ်ဝံၤလီၤဒိ တၢ်ယီၤဃ့ထီၣ်နီၤ ဒီးတၢ်မၤသံမၤဝီသ့ၣ်လၢအဝဲသ့ၣ်အကစၢ်အထံကီၢ်သ့ၣ်တဖၣ်အဃိနီၤ ဒီးအဝဲသ့ၣ်ဟဲအိၣ်ဝဲဒၣ်နီၤ ဒ်သိးပဝဲသ့ၣ်တဖၣ်လီၤ. ပဟဲဝဲဒၣ်ဒ်သိးဘၣ်ကီဘၣ်ခဲ အဝဲသ့ၣ်တဖၣ်စ့ၢ်ကီးန့ၣ် ဟဲဝဲဒၣ်ဒ်သိးဘၣ်ကီဘၣ်ခဲဒၣ်ဝဲ, ဒီးလၢ Obama အစိၤတဝဲန့ၣ်နီၤ အဝဲကိးဝဲဒၣ် refugee အခါန့ၣ်နီၤ Somali refugee တဝဲန့ၣ် အိၣ်ဝဲဒၣ် Somali refugee ဟဲနုာ်လီၤန့ၣ် အါကတၢၢ်လီၤ. အဃိန့ၣ်နီၤ Minnesota လီၤဆီဒၣ်တၢ်လၢအဝဲန့ၣ် Twin City လၢအဝဲန့ၣ် Hennepin County န့ၣ်နီၤ မ့ၢ်ဘၣ်တဲန့ၣ် county တဘ့ၣ်န့ၣ် Somali အ county လီၤနီၤ. အဃိန့ၣ် Ilhan Omar လၢအမ့ၢ်ဝဲဒၣ် Congress မုၣ်လၢအကဲဒၣ် Somali မုၣ်ဝဲအံၤန့ၣ်နီၤ အဝဲထီၣ်ဝဲဒၣ် Congress န့ၣ် ခီဖျိလၢပှၤဟ့ၣ်ဝဲဒၣ်တၢ်ဖးန့ၣ် အါကတၢၢ်မ့ၢ်ဝဲဒၣ်နီၤ Somali လၢအအိၣ်ဝဲဒၣ်လၢအ district သ့ၣ်တဖၣ်န့ၣ်လီၤနီၤ. အဃိန့ၣ် လၢ 2018 လံၤလံၤ အဝဲကဲထီၣ်ဝဲဒၣ် Congress မုၣ်တဂၤဒၣ်ဝဲ ဒီးပှၤသံကွၢ်ဝဲဒၣ်လၢ အဝဲန့ၣ်ဒ်သိး Ilhan Omar တဝဲန့ၣ် Donald Trump နီၤ အဝဲတဲအါလိာ်သးအဂ့ၢ်သ့ၣ်နီၤ. အဃိန့ၣ် ဒီပုၢ်ဝဲၢ်နီၤ အမဲရကၤကီၢ်ခိၣ် Donald Trump ဒ်န့ၣ်နီၤ အဝဲ စးထီၣ်ပကတဲတၢ်လဲၣ် ကတိၤဆၢက့ၤဝဲဒၣ် Ilhan Omar နီၤ. မ့မ့ၢ်လၢ Democrat တပၤဒ်တဲဒၣ်လၢ Donald Trump attack အီၤနီၤ. နာ်က့န့ၣ် တၢ်ဂ့ၢ်ဝဲန့ၣ် တမ့ၢ်ဝဲဒၣ်လၢ Donald Trump လဲၤတဲဆိ Ilhan Omar ဘၣ်နီၤ. တၢ်ကဲထီၣ်သးန့ၣ် Charlie Kirk တဝဲန့ၣ် ဘၣ်တၢ်ခးသံဝဲဒၣ်အီၤန့ၣ် ပှၤလၢအကဲ Democrat သ့ၣ်တဖၣ်န့ၣ် သူၣ်ခုသးခုဝဲဒၣ်နီၤ. ဒီးအဝဲသ့ၣ်တဲဝဲဒၣ်ရှဲရှဲဖိလီၤနီၤ. Ilhan Omar အနီၢ်ကစၢ်တဝဲန့ၣ်နီၤ တဲဒၣ်လၢ အဝဲန့ၣ် တဲဝဲဒၣ်လၢ အဝဲ တဲဝဲဒၣ်လၢ full of shit နီၤ. စံးတၢ်န့ၣ် တဲဒၣ်လၢ ပှၤသ့ၣ်တဖၣ်န့ၣ် ပကတဲတၢ်လဲၣ် အပှဲၤဒီးတၢ်တကျၢၤသံဘၣ်လီၤမး မ့ၢ်ဘၣ်တဲန့ၣ်မ့ၢ်နီၤ. အဃိသတးန့ၣ် Donald Trump ဒ်န့ၣ်နီၤ တဲဆၢကဒါက့ၤဝဲဒၣ် ဘၣ်မနုၤဃိလဲၣ် တမ့ၢ်ထဲတၢ်ဂ့ၢ်တခါအံၤဘၣ်. နမ့ၢ်ဒိကနၣ်ဝဲဒၣ် Ilhan Omar တဲန့ၣ် တဲအမဲရကၤပဒိၣ်န့ၣ်တဂ့ၤဘၣ် ခဲခဲအံၤန့ၣ် ပဒိၣ်န့ၣ်မ့ၢ်ဒၣ်ပှၤလၢအသူၣ်ထံသးထံနီၤ. နဆိကမိၣ်စၢ်ဝဲဒီပုၢ်ဝဲၢ်နီၤ နအိၣ်လၢထံကီၢ်လၢအဖှီၣ်အယာ် နဟဲတုၤလၢအမဲရကၤနီၤ နအိၣ် food stamp နီၤ နထီၣ် college ကၠိလၢအဝဲန့ၣ် free tuition နီၤ နအိၣ်ဘၣ်ဟံၣ်လၢပဒိၣ်ဟံၣ်နီၤ တကးဒံးဘၣ် နန့ၢ်ဘၣ်တၢ်ခွဲးတၢ်ယာ်လၢအကစၢ်ထံကီၢ်မးန့ၣ် တန့ၢ်ဘၣ်နီၤ. တၢ်လၢ အံၣ်စလၣ်တၢ်ဘူၣ်တၢ်ဘါန့ၣ် တတူၢ်လိာ်ပှၤပိာ်မုၣ်ကဲထီၣ်ခိၣ်နၢ်ဘၣ်. နာ်က့သ့ၣ်န့ၣ် ထံကီၢ်တဘ့ၣ်ဝဲအံၤန့ၣ် မ့ၢ်တၢ်ခွဲးတၢ်ယာ်လၢပှၤကိးဂၤဒဲးအဂီၢ်, နကဲ Buddha ဂ့ၤ နကဲခရံာ်ဖိဂ့ၤ နကဲအံၣ်စလၣ်ဂ့ၤန့ၣ်နီၤ အဝဲန့ၣ် တၢ်ခွဲးတၢ်ယာ်တီၤတုၤသိလီၤနီၤ. နာ်က့သ့ၣ် အဝဲတဲအီၤထံကီၢ်တဘ့ၣ်ဝဲအံၤန့ၣ် လီၤမုၢ်လီၤပှီၢ်နီၤ ကတိၤဆါဝဲဒၣ်အမဲရကၤသ့ၣ်နီၤ. ဘၣ်ဆၣ်ဒီးနီၤ Donald Trump တဲဆၢက့ၤဝဲဒၣ်အီၤနီၤ, တဲဝဲဒၣ်လၢ Ilhan Omar အကစၢ်ထံကီၢ် Somalia တဝဲန့ၣ်နီၤ, မ့ၢ်ဝဲဒၣ်ထံကီၢ်တဘ့ၣ်လၢပဒိၣ်တဝဲန့ၣ် control ဝဲဒၣ်တၢ်နီၤ. အိၣ်ဝဲဒၣ်ဒီးတၢ်ဖှီၣ်တၢ်ယာ် တၢ်သးဝံၣ်လီၤဒိသ့ၣ်တဖၣ်န့ၣ်, ထံလီၢ်ကီၢ်ပူၤတၢ်ဒုးတၢ်ယၤ တၢ်အီၣ်ကဘျံးကဘျၣ်, ဒီးတၢ်စုဆူၣ်ခီၣ်တကးသ့ၣ်တဖၣ်, ဒီးပှၤတမျိးတမျာ်တၢ်နီၤ pirate ဒ်သိးအတမျာ်လၢပီၣ်လဲၣ်ပူၤ, အဃိသတးန့ၣ် တဲဝဲဒၣ်လၢ ပှၤဒ်တဂၤတဝဲန့ၣ်နီၤ ဘၣ်မနုၤဃိလၢအဟဲတဲဝဲဒၣ်ပထံကီၢ်လၢပကဘၣ်ပၢဆှၢဝဲဒၣ်ဒ်လဲၣ်နီၤ. ဒီးနမ့ၢ်ဆိကမိၣ်မ့ၢ်က့ၤနီၤ, နအိၣ်ဖျဲၣ်ထီၣ်လၢထံကီၢ်လၢအဖှီၣ်နီၤ, လၢအမဲရကၤအဃိန့ၣ်နီၤ, နန့ၢ်ဘၣ်တၢ်ခွဲးတၢ်ယာ်လၢအလီၤဆီတုၤဒၣ်လဲာ် နကဲထီၣ်ဘၣ်ဝဲဒၣ် Congress မုၣ်နီၤ. ဘၣ်ဆၣ်ဒီးနကတိၤဆါက့ၤပဒိၣ်ပပှၢ်သ့ၣ်တဖၣ်လၢအပၢတၢ်တကျၢၤသ့ဘၣ်ဒ်ဒံးဘၣ်. မ့ၢ်အသးလီဝဲဒၣ်ထံကီၢ်ဘၣ်ကလီၤဂာ်ဒ်သိး Somalia အထံကီၢ်ဟီဧါနီၤ. အဃိန့ၣ် အါစုအါဘျီတဝဲန့ၣ်နီၤ, ပှၤလၢအထီၣ်ဝဲဒၣ် မူဒါလၢအမၤတၢ်လၢပဒိၣ်ပပှၢ်ပူၤဒ်န့ၣ်သ့ၣ်တဖၣ်န့ၣ် ယတၢ်ထံၣ်ဒီးအတကြၢးကဲထီၣ်ဝဲဒၣ် ပဒိၣ်ပပှၢ်ဘၣ်. ဘၣ်မနုၤဃိလဲၣ် အဝဲသ့ၣ်အတၢ်အဲၣ်ထံကီၢ်တဘ့ၣ်တအိၣ်ဘၣ်, အတၢ်ပာ်လုၢ်ပာ်ပှ့ၤပာ်ဒိၣ်ထံကီၢ်တဘ့ၣ်တအိၣ်ဘၣ်နီၤ. ဒီးအဝဲတဲဝဲဒၣ်လၢအမဲရကၤဝဲအံၤန့ၣ်နီၤ, အဝဲပှၤပၢတၢ်တကျၢၤသံဘၣ်. မ့ၢ်အဝဲကကျၢၤသံဆံးအါလဲၣ်နီၤ, ကကျၢၤသံဆံးအါလဲၣ်နီၤ ယဆိကမိၣ်မ့ၢ်နီၤ. ဒီးအံၤဟးအိၣ်မးဒ်ပှၤတဲဝဲဒၣ်လၢအဝဲဖျီအသးဒီးအဝဲၢ်ကၠီလၢဒ်သိးအဝဲၢ်ကၠီအကစၢ်ဒီပုၢ်ဝဲၢ်လီၤမး, လၢအဝဲၢ်ခွါကန့ၢ်ဘၣ် citizen နာ်က့ ယဆိကမိၣ်တၢ်တခါန့ၣ်ဒီး မ့ၢ်ပှၤဟးတဲသီၣ်ဝံသဲကလၢ်လီၤ. ဘၣ်မနုၤဃိလဲၣ်နီၤ proof ဒုးတအိၣ်ဝဲဒၣ်ဘၣ်မ့ၢ်နီၤ. ဒ်လဲၣ်ဂ့ၤသ့ၣ်န့ၣ်နီၤ, အဝဲတချုးဒ်အထီၣ်ဝဲဒၣ် Congress ခါဘၣ်န့ၣ်နီၤ, အဝၤအိၣ်အဖိအိၣ်နီၤ, နာ်က့ အဒိဃုထၢသးလၢ Congress ဝံၤဒီး အကဲထီၣ် Congress မုၣ်န့ၣ် အတၢၢ်ကွံာ်အဝၤနီၤ, ဘျီအဟံးက့ၤဝဲဒၣ်ကလၤဝါတဂၤလၢ အဝဲန့ၣ် ကလၤဝါတဂၤလၢအမၤစၢၤ campaign နီၤ. အဃိန့ၣ် အဝဲနီၢ်ကစၢ်တဝဲန့ၣ်နီၤ, ဒ်အကဲဝဲဒၣ် Muslim တဂၤအသိးန့ၣ် မ့ၢ်ဘၣ်တဲန့ၣ် အမၤကမၣ်တၢ်ဖးဒိၣ်လီၤလၢအတၢ်ဘူၣ်တၢ်ဘါတဝဲန့ၣ်နီၤ, အဟံးအတၢၢ်ကွံာ်အဝၤတကးဒံးဘၣ်န့ၣ် အဟံးဝဲဒၣ်ပှၤပိာ်ခွါလၢအတမ့ၢ် Muslim ဘၣ်မ့ၢ်ဧါနီၤ. အဃိန့ၣ် အဝဲတဝဲနီၤ လၢအကစၢ်ဒၣ်ဝဲန့ၣ်နီၤ တလူၤပိာ်မၤထွဲဒၣ်လဲာ်အတၢ်ဘူၣ်တၢ်ဘါဘၣ်န့ၣ်နီၤ, ဘၣ်မနုၤဃိလၢအဝဲကတိၤဆါဝဲဒၣ်ထံကီၢ်ဝဲအံၤနီၤ, ဒီးလီၤဆီဒၣ်တၢ်ပှၤလၢအကဲဝဲဒၣ် Republican သ့ၣ်တဖၣ်လဲၣ်နီၤ. အဝဲတၢ်ကတိၤသ့ၣ်တဖၣ်န့ၣ်နီၤ ယဒိကနၣ်န့ၣ် အတၢ်သူၣ်တီသးရၤန့ၣ် အိၣ်လၢအကစၢ်ထံကီၢ်လီၤ. အကစၢ်ထံကီၢ်လီၤနီၤ, ဒီးအဝဲထီၣ် Congress န့ၣ်နီၤ အဲၣ်ဒိးမၤဒိၣ်ထီၣ်လဲၤထီၣ်ဝဲဒၣ်အကစၢ်ထံကီၢ်လီၤ. တမ့ၢ်ဝဲဒၣ်လၢအအဲၣ်ဒိးဝဲဒၣ်လၢ အမဲရကၤကလဲၤထီၣ်လဲၤထီဘၣ်. တကးဒံးဘၣ်န့ၣ်နီၤ အဝဲတချုးထီၣ်ဒ် Congress ခါန့ၣ် ကဲဒၣ်ပှၤမုၢ်ဆ့ၣ်မုၢ်ဂီၤနီၤ အိၣ်ဒီးအဒ့ၣ်ကမၣ်နီၤ ဒ်သိး ပှၤကိးဂၤဒဲးလီၤမ့ၢ်နီၤ တမ့ၢ်လၢယတဲလီၤဆီဒၣ်ဘၣ် ဒ်သိးနပှ့ၤဟံၣ်သ့ၣ်မတၤသ့ၣ် နဒ့ၣ်ကမၣ်အိၣ်လီၤမ့ၢ်ဧါ နဘၣ်လီတလါလါ. နာ်က့သ့ၣ်အထီၣ် Congress ဝံၤန့ၣ် ခဲအံၤန့ၣ် အစ့အိၣ်ဆံးလဲၣ် အကကွဲၢ် 30 ညါ အကကွဲၢ် 30 ညါနီၤ. အဃိသတးန့ၣ် ဒီပုၢ်ဝဲၢ်နီၤ တၢ်လၢပှၤဂဲၤထံရူၢ်ကီၢ်သဲးသ့ၣ်တဖၣ်နီၤ ပှၤတနီၤနီၤတဝဲန့ၣ်နီၤ ဘၣ်ကတိၤတၢ်နီၤ ဒ်သိးအသးကညီၤထံဖိကီၢ်ဖိလီၤ နာ်က့ အနီၢ်ကီၢ်န့ၣ် အဝဲသ့ၣ်လၢအကစၢ်တၢ်ဘၣ်ဘျုးအဂီၢ်တဝဲလီၤနီၤ. ဒီးလၢတၢ်ခးသံဝဲဒၣ်နီၤ Charlie Kirk တဝဲန့ၣ်နီၤ အဝဲ ကတိၤလီၤဝဲဒၣ်တၢ်လၢ journalist လၢအမံၤမ့ၢ်ဒၣ် Mehdi Hasan တဝဲနီၤ လၢ Zero Platform နီၤ ယတနၢ်ဟူဘၣ် ZTO နီၤ platform ယဆိကမိၣ်ကမ့ၢ် Somali တၢ်ကစီၣ်သန့ဧါ ယတဲတဘၣ်ဘၣ်နီၤ. ဘျီဖဲန့ၣ်န့ၣ်နီၤ အဝဲ ကတိၤဆါဝဲဒၣ် Republican သ့ၣ်တဖၣ်နီၤ ဘျီတဲဝဲဒၣ်လၢနီၤ အဝဲန့ၣ် ဒ်သိး Charlie Kirk တၢ်ခးသံအီၤတခါန့ၣ် မ့ၢ်ဘၣ်တဲလၢတၢ်ကတိၤလဲၣ်န့ၣ် စံးဘၣ်ပိာ်ဝဲဒၣ်မး စံးဘၣ်ပိာ်ဝဲဒၣ်န့ၣ်မးနီၤ. အဃိသတးန့ၣ် လၢ Congress ပူၤတဝဲန့ၣ်နီၤ ပှၤ Congress မုၣ်လၢအမံၤမ့ၢ်ဒၣ် Nancy Mace တဝဲန့ၣ်နီၤ အဝဲ introduce ဝဲဒၣ် resolution နီၤ လၢကထုးထီၣ်ကွံာ်ဝဲဒၣ် Omar လၢအကမံးတံာ် အမူဒါတဝဲနီၤ. ဘၣ်မနုၤဃိလဲၣ် အဝဲအမူဒါအီၤဒ်န့ၣ် မ့ၢ်ဝဲဒၣ် budget and education workforce နီၤ. အဃိသတးန့ၣ် ပှၤတဂၤအံၤအမူဒါဖးဒိၣ်ညါနီၤ လၢအမူဒါလၢဘၣ်ဃးလၢ budget တၢ်ကူၣ်ဘၣ်ကူၣ်သ့ workforce နီၤ. ဘၣ်ဆၣ်ဒီး အါစုအါဘျီန့ၣ်နီၤ နကွၢ်စၢ်ပှၤဂဲၤထံရူၢ်ကီၢ်သဲးသ့ၣ်တဖၣ်နီၤ နကတိၤဆါ Republican နီၤ မ့ၢ်ကန့ၣ်န့ၣ် နကဲထီၣ် Congress ဝဲအံၤ နကမၤတၢ်လၢ Democrat အဂီၢ်လဲၤလဲၤလီၤဧါနီၤ. ကီၢ်စဲၣ်တဘ့ၣ်ဝဲအံၤအပူၤန့ၣ်နီၤ ပှၤလၢအကဲဝဲဒၣ် Republican အိၣ်စ့ၢ်ကီးလီၤနီၤ. အဃိန့ၣ် ယတစံးဝဲဒၣ်ထံရူၢ်ကီၢ်သဲးခိၣ်နၢ်သ့ၣ်တဖၣ်ဘၣ်နီၤ. သ့ၣ်တဖၣ်စံးယၤန့ၣ် ခံခီယၢ်ပာ်ခဲလၢာ်လီၤနီၤ. တုၤမ့ၢ်နထီၣ်ဝဲဒၣ်လၢဘျီၣ်ပူၤန့ၣ် အနီၢ်ကီၢ်န့ၣ် နကဘၣ်မၤတၢ်လၢပှၤကိးဂၤဒဲးအဂီၢ်နီၤ. နမ့ၢ်ခွဲးလီၤတၢ် နမ့ၢ်ပာ်အဒူၣ်အဆၢဒ်ဒ်န့ၣ်အီၤဒ်န့ၣ်နီၤ နကဲဝဲဒၣ် ပဒိၣ်အခီပညီအိၣ်မနုၤလဲၣ်နီၤ. Ilhan Omar လၢအိၣ်ဖျဲၣ်ထီၣ်ဝဲဒၣ်လၢ Somalia နီၤ, ဟဲတုၤဝဲဒၣ်လၢအမဲရကၤလၢ 1990 အပူၤတဝဲနီၤ, ဟဲအိၣ်လၢအဝဲန့ၣ် ထံကီၢ်ဝဲအံၤ ဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤနီၤ, ဘၣ်ဆၣ်ဒီး အဝဲန့ၣ် တသ့ၣ်ညါဆၢက့ၤဝဲဒၣ်ထံကီၢ်ဝဲအဘျုးဘၣ်နီၤ. အဃိသတးန့ၣ် ဆိကမိၣ်ခါဆူညါန့ၣ်နီၤ ပှၤလၢ အမ့ၢ်အဝဲန့ၣ် အတၢ်သးတီမ့ၢ်တအိၣ်ဒီးထံကီၢ်ဝဲအံၤန့ၣ်နီၤ တကြၢးလၢအကဲထီၣ်ဝဲဒၣ် ပဒိၣ်ပပှၢ်လၢမၤတၢ်လၢ Congress ပူၤဘၣ်မ့ၢ်နီၤ. ကဲ ခဲအံၤန့ၣ် ယကတဲပၠးဝဲဒၣ်သုတၢ်လံၣ်တၢ်လီသ့ၣ်တဖၣ် လၢပှၤ Somali လံၣ်အီၣ်ပဒိၣ်အစ့နီၤ. တခါအံၤန့ၣ်နီၤ Abdi Fattah Yusuf နီၤ, အမံၤမ့ၢ်ဒၣ် Abdi Fattah Yusuf တဝဲန့ၣ် တၢ်ထံၣ်န့ၢ်ဝဲဒၣ်အီၤလၢနီၤ အဝဲဃုဝဲဒၣ်နီၤ Medicaid program နီၤ, အဝဲအစ့တဝဲနီၤ နွံကကွဲၢ်ညါ နွံကကွဲၢ်ညါ အဃိသတးန့ၣ် တၢ်ထံၣ်န့ၢ်ဝဲဒၣ်လၢအတၢ်ကမၣ်အိၣ်နီၤ လၢ June 2024 တဝဲန့ၣ် Attorney General Ellison တဝဲနီၤ လိာ်ကွီၢ်ဝဲဒၣ် Yusuf တဝဲနီၤ လၢအဝဲန့ၣ် blinking the Minnesota Medical Assistance နီၤ ဒ်သိး Medicaid program တဝဲနီၤ Promise Health Service LLC နီၤ ဒုးအိၣ်ထီၣ်ဝဲဒၣ် အ agency လၢအကဲဒၣ် Promise Health Service LLC တဝဲနီၤ. ဘျီဒ်န့ၣ်နီၤ မၤစၢၤဝဲဒၣ်ဒ်သိး အဝဲန့ၣ် home care ကန့ၣ်မ့ၢ်နီၤ ဒ်သိးပှၤတီထီၣ်ကွၢ်လိာ်သးသ့ၣ်မတၤသ့ၣ်မ့ၢ်ဧါနီၤ. ဘၣ်ဆၣ်ဒီးနီၤ တဲဒၣ် Yusuf ဒီးအဟံၣ်ဖိဃီဖိတဝဲန့ၣ် တီထီၣ်ဝဲဒၣ် Medicaid သ့ၣ်မတၤသ့ၣ်မ့ၢ်ဂ့ၤဒီး တီထီၣ်ဝဲဒၣ် claim နီၤ. စံးတၢ်န့ၣ် ဒ်သိးပှၤကွၢ် PCA မ့ၢ်ဧါနီၤ အဒိပာ်ကဲစၢၤပှၤတဂၤ နမ့ၢ်ကွၢ် PCA န့ၣ် ပှၤပာ်လီၤဝဲဒၣ်တနံၤပှဲၤနၣ်ရံၣ်မ့ၢ်ဧါ နဘၣ်မၤစၢၤဒၣ်ဒ်လဲၣ်ဒ်လဲၣ်မ့ၢ်ဧါနီၤ. ဘျီဒ်န့ၣ်နီၤ ဝဲန့ၣ် ပဒိၣ်တဝဲန့ၣ် ကဟ့ၣ်ဝဲဒၣ်တၢ်ဘူးတၢ်လဲသ့ၣ်တဖၣ်န့ၣ် ဘၣ်ဆၣ်ဒီးဟ့ၣ်ဝဲဒၣ်န့ၣ် တမ့ၢ်လၢ နစ့န့ၣ်ဟဲ direct လၢပဒိၣ်ဘၣ်. အဆိကတၢၢ်န့ၣ် ပဒိၣ်ကဟ့ၣ်လီၤဝဲဒၣ်လၢ အဝဲန့ၣ် agency တခါခါလၢအအိးထီၣ်ဝဲဒၣ် home care မ့ၢ်ဧါနီၤ ဒ်သိးအဒိဖဲဖဲအံၤန့ၣ် Promise Health Service တဝဲနီၤ. ဘျီတၢ်တဲဝဲဒၣ် Yusuf တဝဲန့ၣ်နီၤ အဝဲ operate ဝဲဒၣ် agency တခါအံၤနီၤ လၢအကဲဒၣ် Promise Health Service LLC သုသူဘူးကဲး သုနၢ်ဟူဘူးကဲး ဘၣ်သ့ၣ်သ့ၣ်ကအိၣ်ဝဲဒၣ်လၢ Hennepin County တပၤဖဲန့ၣ်မ့ၢ် လၢ Minneapolis တပၤနီၤ. ဘျီဒ်န့ၣ်နီၤ ဃုဝဲဒၣ်ပဒိၣ်အစ့န့ၣ်နီၤ နွံကကွဲၢ်ညါ ဒီပုၢ်ဝဲၢ် နွံကကွဲၢ်ညါ ယတဲသုနီၤ ယကကိးပသူ နွံကကွဲၢ်ညါနီၤ. အဝဲန့ၣ် Somali ဃုပဒိၣ်အစ့နီၤ. ဘျီဒ်န့ၣ်နီၤ ပှၤဃိထံသ့ၣ်ညါဝဲဒၣ်နီၤ တဲဝဲဒၣ်လၢ Yusuf တဝဲန့ၣ် သူဝဲဒၣ်ကျိၣ်စ့လၢအဃုဝဲဒၣ်သ့ၣ်တဖၣ်အံၤနီၤ. ဘျီဒ်န့ၣ်နီၤ သူၣ်ထီၣ်ဝဲဒၣ် ဒ်သိးပှ့ၤဝဲဒၣ်ဟံၣ်ဃီသ့ၣ်မတၤသ့ၣ်ဂ့ၤနီၤ ဒ်န့ၣ် ပကတဲတၢ်လဲၣ်နီၤ ထုးထီၣ်ဒၣ်စ့သ့ၣ်နီၤ သၢကလီၤဃိးလးနွံကထိနီၤ လၢ cash သ့ၣ်မ့ၢ်ဂ့ၤနီၤ အမါတဝဲန့ၣ်နီၤ ပှ့ၤဝဲဒၣ် furniture နီၤ တၢ်ဖိတၢ်လံၤလၢအပှ့ၤဒိၣ်သ့ၣ်လီၤတဲာ်လၢခံကလး ခံကထိဘျဲၣ်နီၤ. ဘျီဒ်န့ၣ်နီၤ ပှ့ၤဝဲဒၣ်ကါသ့ၣ်မတၤသ့ၣ်န့ၣ်နီၤ လွံၢ်ကလးခံကထိနီၤ. ဘျီပှ့ၤဝဲဒၣ်တၢ်ကူတၢ်ကၤဒ်သိးအကဲ Coach သ့ၣ် Canada Goose သ့ၣ် Michael Kors နီၤ Third Degree Hair, Nike, Nordstrom နီၤ တၢ်ကူတၢ်ကၤသ့ၣ်န့ၣ်နီၤ လီၤတဲာ်ဝဲဒၣ်လၢဃိးကလးညါ ဒီပုၢ်ဝဲၢ် ဃိးကလးညါနီၤ. အဃိသတးန့ၣ် ဃုဝဲဒၣ်ပဒိၣ်အစ့လၢ ခီဖျိလၢ Medicaid နီၤ ဒ်သိး အဝဲသ့ၣ်ဃုသ့လီၤမးနီၤ ပာ်ကဲစၢၤ ဒ်သိးယတဲမုၢ်ကလီနီၤ ပာ်ကဲစၢၤယၤယသးပှၢ်မ့ၢ်ဧါနီၤ. ဘျီဒ်န့ၣ် ပှၤဟဲကွၢ်ယၤတဂၤနီၤ ဒီးတနံၤန့ၣ် ပှၤကွၢ်ယၤ 2 နၣ်ရံၣ်လီၤ. နာ်က့အဝဲသ့ၣ်တီထီၣ်ဝဲဒၣ်လၢပဒိၣ်လၢတနံၤန့ၣ် ပှၤကွၢ်ယၤ 5 နၣ်ရံၣ် 6 နၣ်ရံၣ်ဧါနီၤ. ဒီးဒ်န့ၣ် ဃ့ဝဲဒၣ်စ့ တီထီၣ်ဃ့ဝဲဒၣ်စ့သ့ၣ်တဖၣ်လၢဒ်သိး တၢ်လံၣ်တၢ်လီအပူၤဒ်န့ၣ်သ့ၣ်တဖၣ်ဒၣ်ဝဲနီၤ. အဝဲအံၤန့ၣ်တခါနီၤ အဃိသတးန့ၣ် အဂ့ၢ်ဒ်ဖးထီလီၤနီၤ. အဃိန့ၣ်နီၤ တဲဒၣ် စ့သ့ၣ်တဖၣ်အံၤန့ၣ်နီၤ ပဒိၣ်တမၤန့ၢ်က့ၤဝဲဘၣ်နီၤ ညီနုၢ်န့ၣ်နီၤ. အဃိန့ၣ် တၢ်လံၣ်တၢ်လီအိၣ်ဝဲဒၣ်လၢ Minnesota ပူၤအါမးနီၤ နာ်က့အါတက့ၢ်န့ၣ်ကဲဒၣ် Somalia သ့ၣ်တဖၣ်အံၤလီၤ ဒီပုၢ်ဝဲၢ်နီၤ. တၢ်အံၤကဲထီၣ်သ့လၢ ကဲထီၣ်လၢကျဲဒ်လဲၣ် ခီဖျိလၢ Democrat ခိၣ်နၢ်သ့ၣ်တဖၣ်န့ၣ် အတကျၢၤသံအဃိလီၤ မ့ၢ်ဧါ မ့ၢ်ဧါ တမ့ၢ်ဧါ ဒီပုၢ်ဝဲၢ်နီၤ. ဒီးအဝဲအဂၤတခါန့ၣ်နီၤ federal charge massive fraud tied to Minnesota Housing Stabilization Program နီၤ. အဂၤတခါကဒီးနီၤ တၢ်လံၣ်တၢ်လီလၢအဝဲန့ၣ် ဘၣ်ဃးလၢဟံၣ်ဃီတပၤကဒီးနီၤ ဖဲအံၤန့ၣ် တဲဒၣ်လၢ ပဒိၣ်ပှၤဘၣ်မူဘၣ်ဒါတဝဲန့ၣ်နီၤ လၢအပူၤကွံာ်တနွံ Thursday တဝဲန့ၣ် လိာ်ကွဲဒၣ်ပှၤဃိးဂၤတဝဲနီၤ လၢဘၣ်ဃးဝဲဒၣ်လၢ Minnesota Federal Funded Housing Stabilization Program တဝဲနီၤ ကဲဒၣ်ပဒိၣ်အစ့ဒ်သိးလၢ Medicaid စ့မ့ၢ်ဂ့ၤနီၤ လၢကမၤစၢၤဝဲဒၣ် ပှၤလီၤဒ့လီၤတီၤနီၤ လၢဟံၣ်ဃီသ့ၣ်ကအိၣ်ဝဲဒၣ်ဒ်န့ၣ်မ့ၢ်ဧါနီၤ. ဒီးပှၤစီၤမၤလံလွံၢ်ဂၤတဝဲန့ၣ်နီၤ ဒုးအိၣ်ထီၣ်ဝဲဒၣ် တၢ်ကရၢကရိကၢ်န့ၣ်မ့ၢ်နီၤ agency ကၢ်န့ၣ်ဒၣ်ဝဲနီၤ လၢ 2022 ဒီး 2025 ဘၢၣ်စၢၤတဝဲ ဘျီတီထီၣ်ဝဲဒၣ် claim လၢဃ့ထီၣ်ဝဲဒၣ်စ့နီၤ လၢကမၤစၢၤဝဲဒၣ် client ဟံၣ်ဃီသ့ၣ်တဖၣ်အဂီၢ်န့ၣ်နီၤ မ့ၢ်ဝဲဒၣ်လၢစ့ dollar န့ၣ် ခံဖီၣ်သၢကကွဲၢ်ညါန့ၣ်လီၤ. ခံဖီၣ်သၢကကွဲၢ်ညါနီၤ. ဘျီတဲဝဲဒၣ်လၢနီၤ ပှၤအဝဲန့ၣ်သၢဂၤဝဲအံၤန့ၣ် ပှၤလွံၢ်ဂၤဝဲအံၤန့ၣ်နီၤ မ့ၢ်ပှၤသ့ၣ်တဖၣ်လၢနီၤ လံၣ်အီၣ်တၢ်သ့မးနီၤ Mukhtar Hassan Aden နီၤ Aden Aden နီၤ အဝဲန့ၣ် စီၤမၤလံအမံၤဒီး စီၤမၤလံလီၤလီၤတံၢ်လီၤနီၤ အသးနံၣ်အိၣ်နံၣ် 30 နီၤ မ့ၢ်န့ၣ် Mustafa Dayib Ali နီၤ 29 နံၣ် Khalil Ahmed Dayib နီၤ အသးနံၣ်အိၣ် 26 နံၣ် Abdi Fattah Mohamud Mohamed အသးနံၣ်အိၣ် 27 နံၣ်နီၤ ဒီးပှၤသ့ၣ်တဖၣ်န့ၣ်နီၤ ကျိၣ်စ့သ့ၣ်တဖၣ်လၢ ဃုာ်ဝဲဒၣ်နီၤ ဘျီဒ်န့ၣ်နီၤ ပကတဲဒ်လဲၣ် အီၣ်ဘၣ်ဝဲဒၣ်လၢအကလီၢ်သ့ၣ်တဖၣ်နီၤ ဒီးတၢ်စံးဝဲဒၣ်နီၤ တၢ်ဘိးဘၣ်ရၤလီၤဝဲဒၣ်တၢ်လိာ်ကွီၢ်ဝဲအံၤန့ၣ်နီၤ ကဲဝဲဒၣ်လၢ DHS ဒၣ်ဝဲနီၤ လၢ ပၢဆှၢဝဲဒၣ် program တခါအံၤန့ၣ်နီၤ အဝဲသ့ၣ် ပကတဲဒ်လဲၣ် စံးကွၢ်ဝဲဒၣ်တၢ်မ့ၢ်နီၤ ဘျီဒ်န့ၣ်ထံၣ်ဝဲဒၣ် အဃိန့ၣ်နီၤ အဝဲန့ၣ်တခါနီၤ ဃုာ်ဝဲဒၣ်စ့ဒီဒူၣ်ဒီးအဝဲတခါန့ၣ်နီၤ ကဲဝဲဒၣ်လၢ Feeding Our Future fraud scheme နီၤ Feeding Our Future ဒ်န့ၣ် ကဲဒၣ်ဒုးအီၣ်ဝဲဒၣ်ပှၤဖိသၣ်သ့ၣ်တဖၣ်တၢ်မ့ၢ်နီၤ တၢ်တခါအံၤန့ၣ်လၢ COVID-19 အဆၢကတီၢ်တဝဲန့ၣ်နီၤ ပဒိၣ်ထုးထီၣ်ဝဲဒၣ်စ့ဒီဒူၣ်နီၤ လၢကမၤစၢၤဝဲဒၣ်တၢ်အီၣ်တၢ်အီအဂီၢ်တဝဲနီၤ ပှၤဟ့ၣ်လီၤတၢ်အီၣ်လၢ parking lot ပှၤဟ့ၣ်လီၤတၢ်အီၣ်လၢ church ပှၤဟ့ၣ်လီၤတၢ်အီၣ်လၢ တၢ်ကရၢကရိသ့ၣ်တဖၣ်ဒ်န့ၣ်တဝဲနီၤ ဒီးဖဲအံၤတဝဲန့ၣ်နီၤ တၢ်လိာ်ကွီၢ်ဝဲဒၣ်ပှၤန့ၣ် ဘၣ်ယၤ အိၣ်ဝဲဒၣ်အဂၤတဘျုးဆံညါနီၤ ဒီးတနံၤညါအံၤန့ၣ်နီၤ Abdullahi Nur Jeso လၢအသးနံၣ်ဝဲဒၣ် 65 နံၣ်တဝဲန့ၣ်နီၤ အမ့ၢ်ဝဲဒၣ်ပှၤ 56 ဂၤတဂၤလၢ တၢ်ထံၣ်န့ၢ်ဝဲဒၣ်လၢအတၢ်ကမၣ်အိၣ်နီၤ အဃိန့ၣ် ပှၤဂၤ 70 ဘျဲၣ်နာ်က့ ဒ်သိးပဒိၣ်လိာ်ကွီၢ်ဝဲဒၣ်တဂၤဝံၤတဂၤ တဂၤဝံၤတဂၤနီၤ ခဲခဲအံၤန့ၣ်နီၤ အိၣ်ဒီးနံၣ်လံနီၤ ပှၤဂၤ 56 ဂၤတဂၤနီၤ နဆိကမိၣ်စၢ်ဝဲနီၤ ဘျီဒ်န့ၣ်နီၤ အဝဲတဝဲန့ၣ်နီၤ တဲဝဲဒၣ်လၢ အပာ်ဃုာ်ဝဲဒၣ်လၢတၢ်လံၣ်အီၣ်လီအီၣ်ဝဲဒၣ်ပဒိၣ်အစ့နီၤ လၢအဝဲန့ၣ် Feeding Our Future နီၤ program တခါဝဲအံၤနီၤ စ့ခဲလၢာ်ခဲဆ့န့ၣ် ဘၣ်ယၤနီၤ together နီၤ စ့ခဲလၢာ်ခဲဆ့န့ၣ် 17.4 ကကွဲၢ်ညါ ဒီပုၢ်ဝဲၢ်နီၤ ဒီးအဝဲသ့ၣ်တဖၣ်န့ၣ်ယၤ လံၣ်အီၣ်လီအီၣ်တၢ်နီၤ မ့ၢ်ဝံၤဒ်သိး ဟးထိကျိၣ်ထိစ့ဘီန့ၣ် မၢဝဲဒၣ်ပှၤဖၢဘၢပှၤထးခိၣ်သ့ၣ်ကန့ၣ် မတၤသ့ၣ်မ့ၢ်မ့ၢ်နီၤ ဒီးတၢ်စံးဝဲဒၣ်နီၤ ပှၤတဂၤအံၤဟီဒ်န့ၣ်နီၤ အဝဲဒိးန့ၢ်ဘၣ်ဝဲဒၣ်စ့န့ၣ် ကအိၣ်ဝဲဒၣ်လၢ 42,806,688 dollar ညါ လၢ Federal Child Nutrition Program တဂၤလီၤန့ၣ် န့ၢ်ဘၣ်ဒၣ်လၢစ့ 4 ကကွဲၢ်ဘျဲၣ်ညါ ဒီပုၢ်ဝဲၢ် နဆိကမိၣ်စၢ်ကွၢ်နီၤ အဃိသတးန့ၣ် ဒီပုၢ်ဝဲၢ်သ့ၣ်နီၤ လၢ Minnesota ဖဲအံၤဒၣ်ဝဲန့ၣ်နီၤ တၢ်လံၣ်တၢ်လီအိၣ်အါမးနီၤ ပှၤလၢအလံၣ်အီၣ်တၢ်သ့ၣ်တဖၣ်န့ၣ် ကဲဒၣ် Somalia လဲၤလဲၤလီၤ အဃိသတးန့ၣ်နီၤ Somali သ့ၣ်တဖၣ်မ့ၢ်ဒိၣ်စိဘၣ်ဖုး မ့ၢ်ကဲထီၣ်ဘၣ်ဖုးခိၣ်နၢ် နဆိကမိၣ်တၢ်ကမၤသးဒ်လဲၣ် ထံကီၢ်တဘ့ၣ်န့ၣ် ကလီၤဂာ်ဒ်သိး Somalia ထံကီၢ်လီၤနီၤ ဒီးပှၤတနီၤနီၤန့ၣ်နီၤ နတဲအီၤဒ်အီၤတဲအီၤ နကဲန racist နကွၢ်တၢ်ဒူတၢ်ဆၢလၢ Somali ဖီခိၣ် တမ့ၢ်ဘၣ်မ့ၢ် နကွၢ်စၢ်ပှၤဃုစ့သ့ၣ်တဖၣ်အံၤ Somali လဲၤလဲၤဒီးနီၤ ယတကိးလၢ Somali ဘၣ် ယလဲၤကိးကလဲၣ်မ့ၢ်ဧါနီၤ ဒီးလၢ Edina ဖဲန့ၣ်စ့ၢ်ကီးန့ၣ်နီၤ အဝဲန့ၣ် Mark Arjaf နီၤ အသးနံၣ်ဝဲဒၣ် 49 နံၣ်စ့ၢ်ကီးနီၤ တဂၤအံၤစ့ၢ်ကီးန့ၣ်နီၤ အဝဲကဲ Somali စ့ၢ်ကီးလီၤနီၤ ဘၣ်တၢ်လိာ်ကွီၢ်ဝဲဒၣ်အီၤနီၤ လၢအဝဲဃုစ့ၢ်ကီးဝဲဒၣ် COVID-19 အစ့မ့ၢ်နီၤ ထီၣ်ဘးဝဲဒၣ်လၢ 975,000 နီၤ 975,000 နီၤ အဃိန့ၣ်နီၤ ပှၤနီၤ ဒီပုၢ်ဝဲၢ်သ့ၣ်နီၤ အဝဲန့ၣ် ဒီးပှၤလိာ်ကွီၢ်ဒ်လၢ autism fraud ဒ်နီၤ အအံၤန့ၣ် Somali စ့ၢ်ကီးလီၤနီၤ အမံၤလၢ Hassan အဝဲန့ၣ် အမံၤလၢ Hassan နီၤ ဘျီဒ်န့ၣ်နီၤ အိၣ်ဝဲဒၣ်ဒီး autism program နီၤ တၢ်ခဲအံၤတနၢ်ဟူဘူးဧါနီၤ program အိၣ်ဝဲဒၣ်ဒီဒူၣ်ဒီထၢလီၤနီၤ ဘျီဒ်န့ၣ်နီၤ ကဲဒၣ်လၢ Minneapolis ဖဲအံၤလီၤနီၤ Asha Farah Hassan လၢအသးနံၣ်ဝဲဒၣ် 28 နံၣ်တဝဲန့ၣ်နီၤ အဝဲဃုဝဲဒၣ်စ့နီၤ အကဲပိာ်မုၣ်နီၤ ပှၤတဂၤအံၤန့ၣ်နီၤ 14 ကကွဲၢ်ညါ ဒီပုၢ်ဝဲၢ် Somali သ့ၣ်တဖၣ်အံၤဃုတၢ်ကၢ်ရၢ်လဲၣ် အကိးဒိသးကနံၣ်လီၤတဂဲၤဟီဧါ 14 ကကွဲၢ်ညါနီၤ လၢ autism fraud scheme တဝဲနီၤ ဘျီဘၣ်တၢ်လိာ်ကွီၢ်စ့ၢ်ကီးဝဲဒၣ်လၢ ပှၤတဂၤအံၤန့ၣ်နီၤ ဘၣ်တၢ်လိာ်ကွၢ်စ့ၢ်ကီးဝဲဒၣ်လၢ COVID-19 အစ့လၢအကဲဝဲဒၣ် Feeding Our Future Scheme တခါန့ၣ်နီၤ, အဝဲန့ၢ်ဘၣ်စ့ 465000 နီၤ. အဃိသတးန့ၣ် ဒီပုၢ်ဝဲၢ်နီၤ, Somali သ့ၣ်တဖၣ်အံၤကဲဒိၣ်ရၣ်လဲၣ်နီၤ, ယဆိကမိၣ် ပှ့ၤအိၣ်ညါဟံၣ်လၢ Edina Chanhassen နီၤ, တၢ်လီၢ်ဖဲန့ၣ်ဒိၣ်န့ၣ်ယါ, ဟံၣ်န့ၣ် အစှၤကတၢၢ်တဖျၢၣ်န့ၣ် ယဲၢ်ကလီၤဆူအဖီခိၣ်လီၤနီၤ. မ့ၢ်ဝဲလဲၣ် ပှၤသ့ၣ်တဖၣ်အံၤဃုအီၤပဒိၣ်စ့ကၢ်ရၣ်န့ၣ်နီၤ. အဃိသတးန့ၣ်နီၤ autism program တခါအံၤန့ၣ် ကမ့ၢ်ဒ်သိး ပှၤမၤစၢၤဝဲဒၣ်အဝဲန့ၣ် ပှၤဖိဒံဖိသၣ်မ့ၢ်ဂ့ၤနီၤ, လၢအဝဲဒၣ်ဒီး autism မ့ၢ်နီၤ, အကဲဝဲဒၣ် Early Intensive Developmental and Behavior Intervention နီၤ, EIDBI နီၤ, benefit တဝဲနီၤ. ဒီး program ဝဲအံၤန့ၣ်နီၤ, အကဲဒၣ် program တခါလၢမၤစၢၤဝဲဒၣ် ပှၤလၢအသးနံၣ် 21 နံၣ်ဆူအဖီလာ် လၢအအိၣ်ဝဲဒၣ်လၢ ASD နီၤ, ဒ်သိးအဝဲန့ၣ် autism ဒ်န့ၣ်ဒၣ်ဝဲနီၤ, ဒီး Minnesota Department of Human Services ဒ်သိး DHS ဒၣ်ဝဲန့ၣ်နီၤ, အကဲဝဲဒၣ် program လၢအ fund ဝဲ ဒ်သိးအမၤစၢၤဒၣ် program ဝဲအံၤမ့ၢ်နီၤ, ဒ်သိးပမၤစၢၤပှၤဖိသၣ်သ့ၣ်လၢ therapy သ့ၣ်မနုၤမတၤသ့ၣ်မ့ၢ်နီၤ. အဃိန့ၣ်ပှၤတဂၤဝဲအံၤန့ၣ်နီၤ, အဝဲအိးထီၣ်ဝဲဒၣ်ဒ်သိး agency အပိာ်စးကၢ်န့ၣ်ဒီး ကတဲဝဲဒၣ်လၢ အမၤစၢၤဖိဒံဖိသၣ်မ့ၢ်ဧါနီၤ, ဘျီဒ်န့ၣ် တီထီၣ်ဝဲဒၣ်စ့နီၤ, စးထီၣ်လၢအဝဲန့ၣ် လါအ့ဖြ့ၣ် 2021 န့ၣ်နီၤ, အဝဲတဲဒၣ်လၢနီၤ, အမၤစၢၤဒၣ်ပှၤဖိသၣ်နီၤ လၢအဂၤလၢ 1000 ဘျဲၣ်သ့ၣ်မ့ၢ်ဂ့ၤနီၤ, ဘျီတဲဒၣ်လၢအဒုးအီၣ်ဝဲဒၣ်ဖိသၣ်တၢ်အီၣ်န့ၣ်နီၤ, တနွံနွံသီနီၤ, ဒ်သိးဘုၣ်အီၣ်ဘုၣ်အီဝဲဒၣ်နီၤ. အဃိသတးန့ၣ်နီၤ, အဝဲတဲဝဲဒၣ်လၢပာ်ဖျါထီၣ်ဝဲဒၣ်လၢအဒုးအီၣ်ဝဲဒၣ်တၢ်အီၣ်န့ၣ် ကအိၣ်ဝဲဒၣ်လၢ တၢ်အီၣ်နီၤ meal န့ၣ်နီၤ ခံကလီၢ်နီၤ. ဘျီဒ်န့ၣ်နီၤ အဝဲပာ်ဖျါထီၣ်ဝဲဒၣ်နီၤ လၢ ဃ့ထီၣ်ဝဲဒၣ်စ့န့ၣ်နီၤ လၢ Federal Child Nutrition Program န့ၣ် 46,600 ဘျဲၣ်နီၤ. တၢ်ခါန့ၣ်လၢ COVID-19 အစ့နီၤ, နာ်က့လၢ autism အဝဲန့ၣ်တၢ်မၤစၢၤစ့န့ၣ်နီၤ ဃုဝဲဒၣ်နီၤ, ဒ်သိးဃုဝဲစံးတၢ်န့ၣ် တီထီၣ်ဝဲဒၣ်လၢတၢ်ကဘျံးကဘျၣ်မ့ၢ်နီၤ, 14 ကကွဲၢ်ညါဒံး. Oh my God, oh my God, oh my God. ဒီပုၢ်ဝဲၢ်သ့ၣ်, what do you think? သုဆိကမိၣ်ဒ်လဲၣ်, သုအိၣ်လၢ Minnesota န့ၣ် သုသ့ၣ်ညါက့ၤအတၢ်မၤသးလၢသုကစၢ်ကီၢ်စဲၣ်ပူၤန့ၣ်. အဃိသတးန့ၣ် ခါဆူညါန့ၣ် ယကဒိဃုထၢသးနီၤ, ယကဒိဃုထၢသးလၢ Congress မုၢ်ဝ့ၢ်ခိၣ်နီၤ, ဃုထၢယၤနၢ်ဟူဧါ. ယတအီၣ်ကဘျံးကဘျၣ်စ့နီတဘးဘၣ်နီၤ. သုမ့ၢ်ဟဲကွၢ်ယ Facebook, YouTube ဒီး သုမ့ၢ်ဟ့ၣ်ယၤ stars န့ၣ်ဘၣ်လံ, okay? ပှၤကွၢ်ယၤတမုာ်ဆၢဒံး ယတဲကဒံး ပှၤပှၤပှံၢ်ထီၣ်ယၤလံ, အမုၢ်မှံထီၣ်ယၤလံ အသ့ၣ်ညါဘၣ်. အဝဲအံၤန့ၣ်မ့ၢ်ဝဲဒၣ် Minnesota ပူၤတၢ်လံၣ်တၢ်လီသ့ၣ်တဖၣ်အံၤ. အဃိန့ၣ် ပှၤကညီသ့ၣ် သုအိၣ်န့ၣ် ကၠီၣ်မဲာ်ကၠီၣ်နါ ကူၣ်ဘၣ်ကူၣ်သ့ ထီၣ်ရူထီၣ်တ့ ပၢဆှၢလီၤသး. ယမိၣ်သးထံၣ်ဝဲဒၣ်ပှၤကညီဒိဃုထၢသးနီၤ, ယကလဲၤဟ့ၣ်သုတၢ်ဖးတထံၣ်နီၤ, ယကလဲၤမၢဟံၣ်ဖိဃီဖိခဲလၢာ် support သု ဟ့ၣ်သုတၢ်ဖးနီၤ. ဘၣ်မနုၤဃိလဲၣ်နီၤ, တၢ်လၢထံကီၢ်နီၤ ပှၤပဒိၣ်ပပှၢ်မ့ၢ်ဂ့ၤ ပှၤမၤတၢ်ဖိသ့ၣ်တဖၣ်မ့ၢ်ဂ့ၤန့ၣ်နီၤ, ကဘၣ်ကဲပှၤလၢနနာ်န့ၢ်အီၤသ့နီၤ. အဃိန့ၣ် နကွၢ်စၢ် Somali သ့ၣ်တဖၣ်အံၤန့ၣ်နီၤ, အမၤတၢ်လၢပှၤတဝၢပူၤနီၤ, ဒီးအဃုာ်ပသံစ့တဘၢဘၢညါန့ၣ် ဆိကမိၣ်စၢ်ကွၢ် အမ့ၢ်ကဲထီၣ်လၢခိၣ်နၢ်န့ၣ် နအိၣ်လၢအတၢ်ပၢဖီလာ်ဘူၣ်ဧါ. မ့ၢ်ယၤဒ်ယကစံၣ်လီၤ, ယကဘၣ်စံၣ်လၢအဝဲန့ၣ် Republican state လီၤနီၤ, မၤတပ့ၢ်ဘၣ် မၤတပ့ၢ်ဘၣ်နီၤ. တၢ်လံၣ်အီၣ်လီအီၣ်ကါအံၤဒ် ပှၤအီၣ်ပှၤကၠီၣ်နီၤ, စ့လၢအကကွဲၢ်သ့ၣ်တဖၣ်န့ၣ် အဘၣ်အဝဲသ့ၣ်လဲၤမးနီၤ, က့ၤပှ့ၤပှ့ၤဃီလၢ Kenya သ့ၣ်နီၤ, လၢ Somali ထံကီၢ်သ့ၣ်န့ၣ် တဟ့ၣ်ဖးဒိၣ်လီၤ. နကွၢ်စၢ်ပှ့ၤညါတၢ်ဖိတၢ်လံၤသ့ၣ် ဟံၣ်ဃီသ့ၣ်န့ၣ် အပှ့ၤဝဲဒၣ်လၢ တဖျၢၣ်န့ၣ်လၢအကကွဲၢ်သ့ၣ်လီၤနီၤ. တၢ်ပှ့ၤန့ၢ်ဝဲသ့ၣ် ပှၤဃုပဒိၣ်စ့မ့ၢ်ဧါနီၤ. ကဲဒ်လဲၣ်ဂ့ၤသ့ၣ်န့ၣ်နီၤ, ဝဲဒ်ပသးမံလၢပကစၢ်တၢ်အိၣ်မူလီၤ မ့ၢ်ဧါနီၤ. တၢ်သူၣ်လီသးကွံန့ၣ်နီၤ, တမ့ၢ်ဝဲဒၣ်တၢ်ဂ့ၤဘၣ်နီၤ. ကဲ တဟါညါအံၤန့ၣ် မ့ၢ်ဝဲဒၣ်ပှဲၤအံၤလီၤ, တဲပၠးဝဲဒၣ်သု Somali သ့ၣ်တဖၣ်အံၤ လံၣ်အီၣ်ပဒိၣ်အစ့အဂ့ၢ်န့ၣ်လီၤနီၤ. ပှၤယၤယမ့ၢ်ကဲပဒိၣ်ဒီးပှၤသ့ၣ်တဖၣ်န့ၣ်ဒုးထူဖျီကွံာ်ကၠီလံနီၤ. တမ့ၢ်ယတဲခဲလၢာ်ဘၣ်မး, ပှၤလၢအဃုတၢ်ဘျးတၢ်ဆၢမး, နၢ်ပၢၢ်ကမၤဂီၤတဂ့ၤသၢမ့ၢ်ဧါ. Okay, တၢ်ဘျုး ဟ့ၣ်ယၤ thumbs up ကွဲးလီၤ comment, subscribe လၢ YouTube channel ဖီလာ်, follow ဒၣ် Facebook page နီၤ, ဟ့ၣ်စ့ၢ်ကီးဘၣ် stars နီၤ, ကွဲးလီၤသု comment, share video နီၤ, နၤလၢအဂ့ၤကိးဂၤဒဲး, bye bye.